တဘျီကဒီး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ဖိနၢ်သရၣ်သမါတံၤသကိး ဒီပုၢ်ဒီဝဲၢ်လံၤ အိၣ်ဒီးတၢ်ကစီၣ်လၢမၤတံၤဆိ online တခါ ကွဲးလီၤဝဲဒၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်န့ၣ် ဘၣ်ဃးဒီး ဒီပုၢ်ဝဲၢ်ကညီဖိလၢဖီၣ်စုကဝဲၤ လၢပကိးလၢနၢ်ပၢၢ်ညီနုၢ်လၢ BGF မ့တမ့ၢ်ဘၣ် KNA နီၤ တၢ်ဆၢကတီၢ်ခီဒု 22 သီ ဘၣ်ဝဲတနံၤညါအံၤသနီၤ ကွဲးလီၤဝဲဖဲမုၢ်ဃ့လီၤ 1 နၣ်ရံၣ် 15 မံးနံး အခိၣ်တီန့ၣ် တဲဝဲဒၣ်ကအံၤနီၤ တဲဝဲဒၣ်မ့ၢ်တၢ်ဃၢဒိၣ်မး လၢ BGF အဂီၢ်လီၤ. စ့လၢာ်ကွံာ်ဝဲကကွဲၢ် 70 လၢစ့ယိၤနီၤ လၢတၢ်ကွၢ်ထွဲဝဲဒၣ်ပှၤ call center တဒူၣ်န့ၣ် ဒီးခဲခဲအံၤန့ၣ်နီၤ ဝဲဒၣ်အိၣ်ဒီးတၢ်ဆီတလဲ တၢ်ရဲၣ်တၢ်ကျဲၤလၢအသီန့ၣ်လီၤ. နီၤ ပကလဲၤကွၢ်ကွၢ်လၢ တၢ်ကစီၣ်ကွဲးဝဲဒၣ် လၢခီတဲဝဲဒၣ် BGF အသုးန့ၣ် မၤလီၤစှၤဝဲဒၣ်တၢ်ဆၢကတီၢ်လၢတၢ်ရဲၣ်တၢ်ကျဲၤ ဘၣ်ဃးလၢပှၤလၢထံချၢကီၢ်ချၢ လၢအအိၣ်လၢအရၤမတံသ့ၣ်တဖၣ်နီၤ ပာ်ပနီၣ်က့ၤဝဲဖဲကလဲၤဃီၤနုာ်ဃီၤဒီးကကွၢ်ထံကွၢ်ဆးမၤစၢၤဝဲဒၣ်တလါန့ၣ်တဘျီလီၤ. အခီပညီလဲၤဃီၤ သမံသမိး ဒီး မ့ၢ်ဘၣ်ဖီၣ်န့ၣ်ဒီး ဖီၣ်ဟးက့ၤကၠီ ဟးက့ၤကၠီဖှိၣ်ဒီးဘၣ်ကွၢ်ထွဲယါန့ၣ်မး ကမၤက့ၤဝဲဒၣ် တလါန့ၣ်တဘျီ ဘၣ်မတၤဒုလဲၣ် တဲဝဲဒၣ်တၢ်လၢာ်ကျိၣ်လၢာ်စ့န့ၣ် ရးဒိၣ်မးလီၤ. ဖဲတလါတီၢ်ပှ့ၤလၢာ်ဝဲကကွဲၢ် 70 လၢစ့ယိၤ ကလၢာ်ဒၣ်ဃီ တၢ်ပှၤတဒူၣ်န့ၣ် အတၢ်အီၣ်တၢ်အီတမ့ၢ်ဒ်သိးပှၤကညီ နကဒုးအီၣ်မူတိၢ်ညၣ်အုၣ်ထံမၤဝဲဘၣ်တၢ်ဒိးချီ ဒီးတကဲအီၣ်တၢ်မျိုးအါမး အဝဲသ့ၣ်ကစၢ်အီၣ်ဘၣ်ဝဲကန့ၣ်က့လၢ ပှၤတ လူၤထၢဖှိၣ်ဒံးအီၤဘၣ်ခါ တယာ်တဘၣ်ယဲဘၣ်တၢ်ခါန့ၣ် ယကနၣ်ဒီး ကအီၣ်ဘၣ်ဝဲအသိးနီၤ မ့တမ့ၢ်ပတအီၣ်ဘၣ်ဝဲဘၣ်ဒီး ဟဲအိၣ်က့ၤလၢ ပှၤပာ်ဖှိၣ်တၢ်အလီၢ် လၢပှၤစုပူၤဒီးအဝဲဒိးတကဲအီၣ်အဆၣ်ကန့ၣ်ဒီး ပတဲတဘၣ်ဘၣ်နီၤ တဲတသ့ဘၣ်. ဒီးတဲဝဲလၢအကျါန့ၣ်အိၣ်စ့ၢ်ကီးဒီး ပှၤမိၢ်ဒၢ 12 ဂၤစ့ၢ်ကီးနီၤ တၢ်တခါအံၤန့ၣ် ဘၣ်ဃ့တၢ် ပျဲလၢ ကီၢ်ကၠီၣ်တဲၣ်ပဒိၣ် တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ် ဒီးကွဲးကဒီးဝဲဆူညါန့ၣ် ဖဲ 22 သီ လါမးစးတလါညါအံၤနီၤ တၢ်ဂ့ၢ်တၢ်ကျိၤလၢအဘၣ်ဃးလၢ กองกำลังพิทักษ์ชายแดน နီၤ သုးခိးကီၢ်ဆၢ BGF အဝဲအိၣ်ဝဲဒီးတၢ်စုလီၤဃုာ်အဒိၣ်အမုၢ်တဘျီညါအံၤ ဘၣ်ဃးလၢတၢ်မၤစၢၤက့ၤဝဲပှၤလၢအဘၣ်တၢ်ဆါအီၣ်မ့ၢ်ဂ့ၤ ဒီးပှၤလၢအဆါအီၣ်တၢ်မ့ၢ်ဂ့ၤ ပှၤလၢအဘၣ်တၢ်တတၢၢ်တနးသ့ၣ်တဖၣ်မ့ၢ်ဂ့ၤနီၤ လၢတၢ်လီၢ်လၢရၤမတံက့ၤနီၤ လၢ စွ့ၤကိၣ်ကိၤက့ၤဒီး ခ့ခ့ပၣ်က့ၤ အဝဲဒၣ်န့ၣ်မ့ၢ် BGF အတၢ်ပၢတၢ်ပြးအဟီၣ်ကဝီၤအလီၢ်လၢကညီအကီၢ်စဲၣ်လၢကီၢ်ပယီၤတကပၤနီၤ ဒီး ကွဲးဖိဒူၣ်ဒီး မၤလၢဒၢးပူၤဒီးတၢ်ကိးမၤဝဲဒီးဝဲဖိးမဲာ် ခီဖျိလၢတၢ်အဒုးဃာ်ဝဲ အဝဲသ့ၣ်တမ့ၢ်ဒုးဃာ်စၢဃာ်တမ့ၢ်ဘၣ်နီၤ ဟဲက့ၤပာ်ဃာ်လၢတၢ်လီၢ်တၢ်ကျဲလၢ တၢ်ကွၢ်ထွဲအလီၢ်တတီၤတဟ့ၣ်လၢအဝဲကစံၣ်မုၢ်အဖျိးဘၣ် ဒီး အိၣ်ဒီးတၢ်အၢၣ်လီၤလၢကဆှၢန့ၢ်က့ၤပယီၤပဒိၣ်န့ၣ် အဂၤ 4000 နီၤ ဒ်သိးလၢပယီၤပဒိၣ်န့ၣ် ကဆှၢန့ၢ်က့ၤဝဲဒၣ် ကမၣ်လီၤက့ၤဝဲအမီၤသီ ဒီးအရူ ဒီးလၢအထံအကီၢ်ကဟဲအိၣ်န့ၢ်က့ၤ ဖဲတၢ်ဆၢကတီၢ် စးထီၣ်ဖဲ 14 သီ February နီၤ တုၤလၢမုၢ်မဆါတနံၤညါအံၤနီၤ တဲဝဲဒၣ် တဘၣ်ဂီၢ်ဘၣ်ဒွါဒံးဘၣ်နီၤ ဘၣ်တၢ်မၤယံာ်မၤနီၢ်အသး လၢတၢ်န့ၣ်အဃိန့ၣ် BGF အပှၤကတိၤစဲတၢ်ပကိးလၢသုးခိၣ် ဖၣ်ထိ နၢၤမီၤသီန့ၣ် အဝဲဒၣ်ပာ်ဖျါထီၣ်က့ၤဝဲဒၣ် တၢ်လဲၤခီဖျိဒိးန့ၢ်တၢ်မၤလိ, ဒီးထုးထီၣ်က့ၤဝဲဒၣ်တၢ်မၤလိလၢတၢ်ဘၣ်သဂၢၢ်ဒီးတၢ်မၤစၢၤ ပှၤ ပှၤလၢအမံၤလၢ call center တဖုအံၤ ကဲထီၣ်ဝဲဒၣ်တၢ်မၤလိတဘျုးမံၤညါ, အဝဲဒၣ်န့ၣ်မ့ၢ် သုးခိၣ် နၢၤမီၤစီၤ ပှၤကတိၤစဲတၢ် ပာ်ဖျါထီၣ်ဝဲန့ၣ်လီၤ. ဒီးလၢတၢ်ကွၢ်ထွဲဝဲပှၤ ပဟးက့ၤပာ်ဖှိၣ်ပှၤတဒူၣ်အံၤနီၤ တဲဝဲဒၣ်ပဘၣ်ဝံယိာ်ဝဲတၢ် ဝံတၢ်ယိာ်န့ၣ် အါဒိၣ်မး ဘၣ်ဃးလၢတၢ်ပှ့ၤတၢ်ကလံၤသ့ၣ်တဖၣ်အါဒိၣ်မး တၢ်ကကွဲၢ် 70 ဒုတစှၤဘၣ်နီၤ. ဒီးတမံၤကဒီး ပှၤလၢကဟဲအိၣ်က့ၤအပှၤသ့ၣ်တဖၣ်န့ၣ် မၤယံာ်မၤနီၢ်အသး ယံာ်ယံာ်ထၢထၢလီၤ တဟဲကၠိက့ၤဝဲနီတခီၣ်ဘၣ်. ပကတဲမး မ့ၢ်လၢအခီၣ်ထံးဒုး ပှၤတဲဝဲတထံၣ်န့ၣ် မၤမးသးဒ်သိးလၢ ကဟဲကၠိက့ၤဝဲခဲခဲအံၤလီၤ. ပမ့ၢ်တဲလၢတၢ်ကစီၣ်ဒီး ယိၤတၢ်ကစီၣ်န့ၣ် ပာ်ဖျါထီၣ်ဝဲ တထံၣ်ဒီးအဝဲဒၣ်ပှၤဂ့ၢ်ဝီခွဲးယာ်မ့ၢ်ဂ့ၤ, ဒီးလီၤဆီဒီး ဟူၣ်နီၤ အခၢၣ်စးလၢထံကီၢ်တဘ့ၣ်တဘ့ၣ်ဂ့ၤ, မ့ၢ်တုၤလၢပှၤမၤန့ၢ်က့ၤအီၤ ပှၤဖီၣ်ပာ်ဖှိၣ်န့ၢ်က့ၤအီၤဘျီန့ၣ် ဝဲတဟဲလၢၤဝဲနီတဘျီဘၣ်. နမၤကဘၣ်ဝဲလဲၣ်. ကဲထီၣ်က့ၤဝဲတၢ်ဝံတၢ်ယိာ်လၢ အဝဲဒၣ်ဒီပုၢ်ဝဲၢ် BGF အဂီၢ်န့ၣ်နီၤ. ဒီးသုးခိၣ်နၢၤမီၤစီၤန့ၣ် တဲအါထီၣ်ကဒီးဝဲဒၣ်နီၤ လၢ BGF န့ၣ် ပအိၣ်ဒီးတၢ်သမံသမိးလီၤက့ၤ ပတၢ်ဖံးတၢ်မၤအဝဲအံၤ ဒီးပထုးပာ်ဖျါထီၣ်က့ၤအီၤလၢမ့ၢ်ကဲထီၣ်ဝဲတၢ်မၤလိလၢပဝဲသ့ၣ်တဖၣ်အဂီၢ်န့ၣ်လီၤ. စးထီၣ်လၢ 14 သီ February တုၤလၢခဲအံၤန့ၣ် ပသူအီၤဝဲကျိၣ်စ့သ့ၣ်တဖၣ်လၢတၢ်ကွၢ်ထွဲဝဲဒၣ် ပှၤတမှံၤ ပှၤထံဂၤကီၢ်ဂၤလၢ အဟဲ အဲၣ်ဒိးဟဲမၤတၢ်ဖဲ ပကတဲမး ဟဲစံၣ်ဖျိးဒုတမ့ၢ်ဘၣ် အဲၣ်ဒိးဟဲခူသူၣ်ခူလံၤသ့ၣ်တဖၣ်အံၤ စ့ကကွဲၢ် 70 နီၤ. ဒီးတၢ်လီၢ်တၢ်ကျဲစ့ၢ်ကီးလၢပကကွၢ်ထွဲဝဲသ့ၣ်န့ၣ် ကဲထီၣ်တၢ်ကီတၢ်ခဲစ့ၢ်ကီး တၢ်လီၢ်တၢ်ကျဲန့ၣ် တကူတလၢဘၣ်. စးထီၣ်ခါအံၤဒီးဆူညါန့ၣ် ပကလဲၤနုာ်လီၤသမံသမိးဒီး လဲၤဃုကွၢ်ဝဲပှၤလၢအအိၣ်တီဒံးသ့ၣ်တဖၣ်န့ၣ် ပကလဲၤ မ့ၢ်ဘၣ်မၤစၢၤကီး ပကလဲၤလီၤက့ၤတလါန့ၣ်တဘျီလီၤ. ဒ်သိးလၢတကဲထီၣ်က့ၤတၢ်ဝံတၢ်ယိာ်လၢပဝဲဒၣ်သ့ၣ်တဖၣ်အဂီၢ်ဘၣ်. အဝဲဒၣ်န့ၣ်မ့ၢ် ပှၤကတိၤစဲဒၣ်လၢ BGF ပာ်ဖျါဝဲနီၤ. ပှၤတၢ်ကိးန့ၣ် ဘၣ်အီၣ်ချံလီၤသးက့ၤ မ့မ့ၢ်လၢ ဘၣ်ဃးလၢတၢ်မၤစၢၤက့ၤဝဲဒၣ် ပှၤမိၢ်ဒၢ တၢ်လဲၤအိၣ်ဒၣ်ဒီး ကဘၣ်ဒၢထီၣ်ဝဲဒီး မ့ၢ်မၤမတၤဒ်လဲၣ်သ့ၣ်ညါဘၣ် ကမၤထူဝဲတၢ်မံၤမံၤ ပှၤမိၢ်ဒၢ 12 ဂၤ အိၣ်ဝဲဒၣ်လၢဟီၣ်ကဝီၤ လၢ ဒီပုၢ်ဝဲၢ် DKBA အတၢ်ပၢလီၢ် ကိးဝဲဒၣ်လၢ ဝ့ၢ်ထဲၣ်ဆၣ် အဝဲန့ၣ်ကမ့ၢ်ဝဲတရူး သူၣ်ထီၣ်ဝ့ၢ်ဒီးယုၢ်ဝဲမံၤ လၢရၤမတံတၢ်ပၢစ့ၢ်ကီးလီၤနီၤ. အဝဲဒၣ်န့ၣ်အိၣ်လိၤလီၤဝဲသးဒီး ကၠီၣ်ခဲး ဖိဖြၣ် ဒီးခဲခဲအံၤန့ၣ် ပတသ့ၣ်ညါဒံးတၢ်လီၤတံၢ်လီၤဆဲးဒံးဘၣ်နီၤ. ဘၣ်မတၤဒ်လဲၣ် ပအိၣ်ခိးဒံးတၢ်စံးဆၢ တၢ်စံးဆၢစံးဒါန့ၣ် အိၣ်ခိးဝဲဒၣ်လၢ ကီၢ်ကၠီၣ်တဲၣ်တကပၤ ကမၤဒ်လဲၣ် ကတူၢ်လိာ်ဧါ တတူၢ်လိာ်ဧါ. နမ့ၢ်ဟးက့ၤကၠီၣ်ဖဲန့ၣ် ခဲလၢာ်ခဲဆ့ဒီး ပတဲဒီးကွၢ်ဒိဒုးမၤတပ့ၢ်လၢၤဘၣ် ထဲအဝဲတဒူၣ်န့ၣ် တၢ်တပာ်တပူၣ်တပြၢလံနီၤ. တၢ်တဂၤလံဒီး မၤဒၣ်ပှၤမိၢ်ဒၢဒီး နဘၣ်ကွၢ်ထွဲလီၤဆီဒီး နဘၣ်ဃုန့ၢ်ဒီးကသံၣ်သရၣ်ဒီးကီထီၣ်ဖဲန့ၣ် ဒီး မ့မ့ၢ်လၢပှၤ ဘၣ်မူဘၣ်ဒါတဂၤအမံၤဝဲဒၣ်လၢ ကရံးတယါ ပိာ်မုၣ်ဝဲဒၣ်န့ၣ် ပှၤဆဲးကျိးတၢ်ဘၣ်ဃးလၢ ပကတဲမးဘၣ်ဃးလၢ ဟီၣ်ခိၣ်ဖိဂ့ၢ်ဝီခွဲးယာ် ကိးဝဲ ภาคประชาสังคม နီၤ, ကန့ၣ်လီၤ. ဒီးအဝဲတီၣ်ထီၣ်ဝဲလံာ် ဒီးမၢဝဲဒၣ်ပှၤမၤစၢၤဆိက့ၤဝဲဒၣ်ပှၤမိၢ်ဒၢ 12 ဂၤန့ၣ် ဒီးအဝဲဒၣ် မၤထီၣ်ဝဲလံာ်တုၤလၢကမံးတံာ်တဖုလၢ ဟီၣ်ခိၣ်ဖိဂ့ၢ်ဝီခွဲးယာ်လၢဝ့ၢ်လၢဟ့တကပၤ, မၢဝဲဒၣ်ပှၤမၤစၢၤက့ၤပှၤမိၢ်ဒၢ 12 ဂၤန့ၣ်နီၤ တဲဝဲဒၣ် မၢ အဟဲအိၣ်ဘှံးအိၣ်သါက့ၤလၢတၢ်လီၢ်တစိၢ်တလီၢ်တတီၤတီၤလၢကီၢ်ကၠီၣ်တဲၣ်ပူၤနီၤ, ဘၣ်မတၤဒ်လဲၣ်, ဒ်သိးလၢအပူၤကွံာ်န့ၣ် အဝဲဒၣ် အဖိလီၤတဲာ်ဝဲတဂၤလံ, ကၠီၣ်တဲၣ်ကိးဝဲ tank နီၤ, tank လီၤတဲာ်ဝဲတဂၤလံ. အဃိသတးန့ၣ် ဘၣ်ယိၣ်ဘၣ်ဘှီန့ၢ်တၢ်လၢအဝဲသ့ၣ် အတၢ်အိၣ်ဆူၣ်အိၣ်ချ့အဂီၢ်ဒီး ပှၤလၢအအိၣ်တ့ၢ်က့ၤ 10 ထံဂၤစ့ၢ်ကီးန့ၣ် တၢ်လီၤပျံၤလၢအဂီၢ်အိၣ်ဒံးဝဲဒၣ်န့ၣ်လီၤနီၤ တဲဝဲဒၣ်ဒ်န့ၣ်. ဒီးတၢ်ကစီၣ်န့ၣ် ကွဲးကဒီးဝဲဆူမဲာ်ညါကအံၤ, မ့ၢ်ဒ်လဲၣ်ဒ်လဲၣ်ဂ့ၤဂ့ၤန့ၣ် တဲဝဲဒၣ်ဘၣ်ဃးလၢ သုးကိးဝဲလၢ ราชมนู หน่วยเฉพาะกิจ နီၤ, သုး space တဲတဲတၢ်ဒီး ဘူးကကတၢၢ်လံဒီး အဝဲဒၣ် memory ပှဲၤကဒီးထံၣ်, မိၢ်သူ ကံနါ, ထံနီၤ, ဘၣ်သးတဲတၢ်ကသ့ၣ်ညါဆံးဒုး, အကံနါတဲနၤ, ကမၤဘၣ်ယၤလဲၣ်မ့ၢ်နုၤ, ဖူဝဲ ကံမယံၤ ไป ไป ไปเร็ว ไป ไป ไปไกลๆ ไป ကံမယံၤ, ယကတီနၤ, ဖူဝဲ မ့မ့ၢ်လၢ ราชมนู အသုး special န့ၣ် အိၣ်ခိးဒၣ်ဝဲဒၣ်တၢ်လၢဒၣ် ထံဆၢကီၢ်ဆၢတံၢ်တံၢ်လီၤ တဲဝဲဒၣ်လၢ အဝဲဘၣ်ယိၣ်အိၣ်ဒီးတၢ်ပလီၢ်ပဒီလၢပှၤကဟဲခီဃီၤထံ, ပှၤကဟဲခီဃီၤလၢကီၢ်ကၠီၣ်တဲၣ်တကပၤ, ဘၣ်ဃးလၢပှၤဃ့ၢ်မှံဟးဖျိးန့ၣ် ကအိၣ်ဝဲတနီၤ, လီၤဆီဒၣ်တၢ်ပှၤလၢ အတဘၣ်တၢ်ဖီၣ်န့ၢ်ဒံးအီၤဘၣ်သ့ၣ်တဖၣ်န့ၣ် အဝဲဒၣ်န့ၣ်သုးယိၤ အသုးတၢ်ဘံၣ်တၢ်ဘၢန့ၣ် ဟံးဝဲတၢ်ဘံၣ်တၢ်ဘၢ ဃံးဃီၣ်ဒီးကျဲမုၢ်ဆူန့ၣ်လီၤ. တၢ်ကစီၣ်န့ၣ် ပာ်ဖျါဝဲဒ်န့ၣ်. ဘၣ်တဲယၤလဲၣ်တၢ်, ပဲာ်ထံနီၤဖးဘၣ်သ့လဲၣ်, ကီၢ်ပဲာ်ထံနီၤဖးဝံၤမးလံ အခီၣ်ထံးဒုး ယိၤဒုးတူၢ်လိာ်ဝဲတရူးထံထံဆးဆးလီၤဒီး ဆီၣ်တနံၣ်ဝဲစ့ၢ်ကီးဒီး ပှၤဖီၣ်စုကဝဲၤ မ့ၢ် BGF မ့ၢ် DKBA အပာ်ဃုာ်ဒီး ပကညီအခိၣ်နၢ်ခဲလၢာ်, တုၤလၢပှၤဖီၣ်န့ၢ်အီၤဘျီ ဟဲအိၣ်က့ၤဝဲတသ့လၢၤနီတဘျီလၢၤ, မ့ၢ်ကမ့ၢ်ဝဲတၢ်မၤဆဲးအဲး တမံၤဧါဒုးပတဲတဘၣ်ဘၣ်, ကမ့ၢ်ဝဲတၢ်မၤဆဲးအဲးတမံၤ, မ့ၢ်ကဲထီၣ်ကဒီးတၢ်ကီတၢ်ခဲလၢပှၤတဖၣ်န့ၣ်အဂီၢ်န့ၣ် တကဲဝဲသ့ၣ်တၢ်ကမၣ်ဧါ, အအိၣ်လၢနစုပူၤဒီး ခဲကီၢ်ပှၤကပာ်ဒီးတၢ်ကမၣ်, ပှၤကွံာ်ဒီးတၢ်ကမၣ်လၢနစုပူၤ, အဃိန့ၣ် မၤမ့ၢ်တပ့ၢ်ဘၣ်ပျၢ်လီၤက့ၤလၢအလီၢ်ဝံၤလဲၣ် ဒီပုၢ်ဝဲၢ်သ့ၣ် ညီကၢ်ကံယဲန့ၣ်လီၤ. တၢ်နဘၣ်လုၢ်မးမးနမၤပ့ၢ်ဝဲလဲၣ်, ပှၤအဂၤလၢ 1000, 4000 မ့ၢ်တၢ်စှၤဘၣ် တနံၤအီၣ်ဝဲလၢာ်ကလီၤန့ၣ်, တနံၤသၢဘျီကဒီး, တမ့ၢ်အီၣ်မ့ၤဒ်သိးမူကတိၢ်တၢ်ဒိး, တၢ်ထီၣ်အီၣ်ဒ်သိးပှၤသ့ဘၣ်. အ့ၣ်အဆံၣ်အရၤမးပှၤတဒူၣ်န့ၣ်, ဒီးမုၢ်ဒီးမၢ, ဒီး ပာ်သးလၢပှၤပတီၢ်ထီလဲၤလဲၤလီၤ. အဝဲသ့ၣ်အိၣ်ဒီးလၢထံကီၢ်န့ၣ် တၢ်အီၣ်တဂၤတဂၤတဒ်သိးကဒီးဘၣ်. အညီကတၢၢ်မးလၢ ဖဲန့ၣ် ကညီကီၢ်ဖဲန့ၣ်တပၤ ပှၤသူၣ်နဲၣ်သ့ၣ်ကျိးအိၣ်ထံဧါ, ကၠီဒိၣ်တဲဝဲပှၤအီၣ်ဘိးက့ၣ်ထံပှၤတဒူၣ်န့ၣ်, တလီၤဆီဘၣ်လၢ ပှ့ၤနီၣ်လၢပှၤဘိးက့ၣ်ထံန့ၣ် နီၣ်တကါ, တနံၤတကါ, လၢကစှၤကဲး, အဝဲန့ၣ်နချီထီၣ်န့ၢ်လၢမီခၣ်ဖးဒိၣ်ပူၤန့ၣ် အီၣ်ဝံၣ်အီၣ်အီၣ်တဝံၣ်ဘၣ်ဆိဝံၤလီၤ. ပှၤတဒူၣ်န့ၣ် တၢ်တမ့ၢ်ပှၤအီၣ်မ့ၤညၣ်ထံဒ်သိးနၤပှၤကညီဖိသ့ၣ်တဖၣ်နီၤ. အဃိန့ၣ် ကဲထီၣ်တၢ်သံကွၢ် ကဲထီၣ်တၢ်ဘၣ်ဒိဘၣ်ထံးက့ၤဝဲဒၣ်လၢ ပခိၣ်ပနၢ်လၢအအိၣ်ဖဲတၢ်လီၢ်ဖဲန့ၣ်သ့ၣ်တဖၣ်, နီၢ်ပကညီဖိခိၣ်နၢ် ဘၣ်ဝံဘၣ်ယိးက့ၤတၢ် ကၠီၣ်တဲၣ်အပှၤ comment တၢ်တဂၤတဲဝဲဒၣ်ကအံၤ တဲဝဲဒၣ် လၢနဟံး ယကနၣ်တပိာ်မုၣ်ဘၣ်နၤ ဘၣ်ယနၢ်မုာ်နီတစဲးဘၣ်, တဲဝဲဒၣ် နီၢ်ဘၣ်ပှၤကျိၣ်ဘၣ်စ့ဒီဒူၣ်ကွၢ်ထွဲက့ၤကၠါကီၢ်သီလီၤဒီး တၢ်ကဒူးကဒ့ၣ်အိၣ်ဒံး အသ့ၣ်ညါဝဲဒၣ်ကလဲၣ်, ဘံၣ်ထီၣ်မဲအိၣ်လၢခူပူၤဝ့ၢ်ပူၤ အတဲတၢ်ကန့ၣ် တဟဲထံၣ်တၢ်မ့ၢ်တၢ်တီတၢ်အိၣ်သးဘၣ်. ပှၤဟဲမၤတၢ်ပှၤမၤဒံးပှၤကျီၢ်ပှၤကျါ ပကညီဖီၣ်စုကဝဲၤဒူၣ်န့ၣ် အလဲၤဒၣ်ဝဲလၢအကစၢ်သနၢၣ်ဒၣ်ဝဲ, ဒီးတၢ်လၢအဒိးန့ၢ်က့ၤန့ၣ် မ့ၢ်ဒၣ်တၢ်ခိတၢ်သွဲ ကန့ၣ်လီၤ. တၢ်လၢပသ့ၣ်ညါပဝဲဒၣ်န့ၣ် အဝဲသ့ၣ်တကျၢၤတကျံတၢ်နီတမံၤဘၣ် အိၣ်ဘံၣ်ထီၣ်မဲအတဲနၢ်စိၤတၢ် အိၣ်ယဲန့ၣ်တဘျုးဂၤညါလၢ comment အပူၤ, ဘၣ်ဆၣ်တမ့ၢ်လၢယ comment ပူၤဘၣ်, comment လၢယိၤတၢ်ကစီၣ်သန့အပူၤ, ပှၤတဒူၣ်န့ၣ် ဘၣ်သး ဟဲဒုးန့ၢ်အီၤ စၢးလီၤလၢပှၤတဒူၣ်န့ၣ်အကျါ အိၣ်ဒၣ်ဝဲနီတနွံ မၤသးဒ်လဲၣ် ပှၤတဲဒၣ်ဒ်န့ၣ်သ့ၣ်တဖၣ်န့ၣ် မူၤထီၣ်အနၢ်ကု တုၤထီၣ်နၢ်ကုမူၤမၢလဲၤဒုးကွၢ် နကွၢ်ကွၢ်တၢ်အိၣ်သးတၢ်မၤသး တဲအါလီၤဘၣ် မ့ၢ်တဲ တဲတဲလၢသးကအ့န့ထီၣ်ဒိၣ်ထီၣ်. ကန့ၣ်လီၤ ဒီပုၢ်ဝဲၢ်နီၤ မ့ၢ်တၢ်ကစီၣ်တခါလၢ update သး လၢညါတဘျီလံဘၣ်ဃးလၢ တၢ်ကီတၢ်ခဲတခါအံၤ ပဒီပုၢ်ဝဲၢ် BGF ဒီး DKBA ပာ်ဖျါထီၣ်ဝဲ သနာ်က့ တုၤခါခါအံၤ ပှၤတဟဲကၠိက့ၤဒံးဘၣ်န့ၣ် အဃိသတးန့ၣ် ဘၣ်မၤဒ်လဲၣ် တၢ်ဝဲဒၣ်န့ၣ် ပျၢ်ဃီက့ၤလၢတိၤဖးလၢ်ဟးက့ၤဃီၤဒၣ်ဝဲ ပြဲၤပြဲၤလၢကီၢ်ကၠီၣ်တဲၣ်တကပၤန့ၣ် မၢက့ၤယိၤကွၢ်ထွဲတဘျီကဒီး ဒီပုၢ်ဝဲၢ်သ့ၣ် ပှဲၤန့ၣ်လီၤနီၤ ပှဲၤဒီးတၢ်ယူးယီၣ်ပာ်ကဲအါ.